ဂီၤနံၤဟါလၢအဂ့ၤ ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် တၢ်လီၢ်သဃံးဆါဒါ ထံဆၢကီၢ်ဆၢ ထံလီၢ်ကီၢ်ပူၤ ထံဂၤကီၢ်ဂၤ သုကပှဲၤဂံၢ်ပှဲၤဘါ မၤမုာ်အီၣ်ဝံၤ အိၣ်ကၢအိၣ်ခိး ကၢပှ့ၤကၢကလံၤ ဃူလိာ်ဖိးလိာ် လဲၤထီၣ်လဲၤထီ မ့ၢ်တံၤသုးက့ယဲၢ်အတၢ်သးအိၣ်ဆၢဂ့ၤဆၢဝါဘၣ် ယပှၤကလုာ်ကီၢ်သူလ့ၤဖိမုၣ်ဖိခွါဒိၣ်ပၢၢ်လၢအဆံးကတၢၢ်တဂၤဒီးကိးနီၢ်ဂၤဒဲးန့ၣ်လီၤ. ဒီးတံၤသုးက့ယဲၢ်ဟဲနုာ်လီၤကဒီးလံ ဒီးတံၤသုးက့ယဲၢ်ကဟ့ၣ်ခီဟ့ၣ်နီၤအတၢ်ထံၣ်အတၢ်ကွၢ်အတၢ်ကနၣ် ခီဖျိလၢ social media မ့ၢ်မ့ၢ်ဆါတနံၤအံၤ အဃိသတးန့ၣ်ဒီး တၢ်ကတိၤအါဒ်ဒီးတၢ်ကမၣ်ဒ်တစှၤဘၣ်, အကမၣ်ခဲလၢာ်ဒီးတမ့ၢ်ဘၣ်, အကဘၣ်ခဲလၢာ်ဒ်ပတဘၣ်ဝဲဘၣ်, ဒီးပှၤလၢအနာ်ဝဲကသ့အိၣ်ဒီးကနာ်ဝဲတသ့အိၣ်လီၤ. အသ့အိၣ်မ့ၢ်တသ့အိၣ်မ့ၢ်ဂ့ၤ ဒ်ပှၤသးပှၢ်တဲဒၣ် ထိၣ်ဘီတလီအထံဖဲကီၢ်တမုာ်မၤမုာ်ပဝဲ, ပှၤဂၤမ့ၢ်ဟုပှၤသးစ့ ပဝဲဒၣ်ပကမၤဆၣ်အီၤမ့ၢ်အီၤလၢတၢ်အဲၣ်တၢ်ကွံတၢ်ဃူတၢ်ဖိး ဒိသူၣ်ဒိသးအဲၣ်လိာ်ကွံလိာ်သးန့ၣ်လီၤ. တနံၤညါအံၤ တံၤသုးက့ယဲၢ်အဲၣ်ဒိးတဲတၢ်အခိၣ်တီမ့ၢ်ဝဲန့ၣ်လီၤ. ဒီးတနံၤညါအံၤမ့ၢ်ဝဲဒၣ်လါစဲးပထ့ဘၢၣ် 22 သီ 9 လါဝဲ 2024 န့ၣ်လီၤ. ဒီးတနံၤညါအံၤမ့ၢ်စ့ၢ်ကီးဝဲ မုၢ်နံၤစီဆှံတနံၤလၢအမ့ၢ်ဝဲအိၣ်ဘှံးနံၤ, ဒီးပဒီပုၢ်ဒီဝဲၢ်မိၢ်ပၢ်သရၣ်သမါဒ်လဲၤတုၤလဲၤဝဲလၢသရိာ်ကၠိမိၢ် ပဝဲဒ်တနံၤညါအံၤတလဲၤဘၣ်. ပကတဲလၢ ပတချုးဘၣ်ဒ်ဒီး ကဲလၢပလီလီၤပသး ပချုးကစီဒီ, ဘၣ်ဆၣ်နာ်က့ဒီးတဘျီခီဒီး သးတမံၤန့ၣ်သးအိၣ်တ့ၢ်ဒီးတၢ်ဖံးတၢ်ညၣ်န့ၣ် အဂံၢ်စၢ်ဘါစၢ်ဝဲ, ဘၣ်ဆၣ်နာ်က့တဘၣ်နီတမံၤဘၣ်. လဲၤတုၤမ့ၢ်ဂ့ၤတတုၤမ့ၢ်ဂ့ၤဒီး တၢ်ခဲလၢာ်န့ၣ်မ့ၢ်ဒၣ် တၢ်လၢပကဘၣ်စံးထီၣ်ပတြၢၤကစၢ်ယွၤတဂၤလၢအတ့လီၤနၤတ့လီၤပှၤအံၤဒီး အလီၢ်အိၣ်လၢပဘၣ်စံးထီၣ်ပတြၢၤမၤလၤကပီၤလီၤ. ပအိၣ်ဖဲလဲၣ်ဖဲလဲၣ်ဂ့ၤဒီး ပကဘၣ်သ့ၣ်နီၣ်လိာ်သးလၢတၢ်ထုကဖၣ်, တနီၤနီၤတၢ်မၤအၢ တဘျီတနီၤနီၤ ဒီး တၢ်ကဘံဘူပှၤလၢတၢ်အါမံၤ လၢတၢ်ကြၢးတၢ်ကျိၤလၢတၢ်သူၣ်ခုသးလီလၢကျဲအဘိဘိလၢဟီၣ်ခိၣ်အန့ဆၢၣ်အသိးန့ၣ်ဒီး ဘၣ်ဆၣ်နာ်က့ဒီးပစံးဘျုးကစၢ်ယွၤလၢ အဒုးဒုးကဲဒံးပှၤလၢဟီၣ်ခိၣ်ကမိၣ်ဘၣ်, ဒီးပကဲထီၣ်ဒံးပှၤနီၢ်ခိတဂၤ ထံၣ်ဘၣ်ဒံးအစုတၢ်ဘၣ်တ့ဃံဃံလၤလၤ, အဃိန့ၣ် အလီၢ်အိၣ်လၢပဘၣ်စံးဘျုးအီၤအဆိကတၢၢ်န့ၣ်လီၤ. မ်ယွၤအမံၤကဘၣ်တၢ်စံးထီၣ်ပတြၢၤမၤလၤမၤကပီၤက့ၤ ခီဖျိအဖိမုၣ်ဖိခွါလၢဟီၣ်ခိၣ်တဖျၢၣ်အံၤအဖီခိၣ် ပှၤကိးကလုာ်ဒဲးအစိၤစိၤအဃၣ်ဃၣ်န့ၣ်တက့ၢ်. မ့ၢ်ပတၢ်ဆၢမုၢ်လၢ် ဒီးပတၢ်ဆၢဂ့ၤဆၢဝါဘၣ်ပကစၢ်ယွၤလၢအဲၣ်ပှၤဒိၣ်အါန့ၣ်လီၤ. ဒီးတတီၤခီဟဲနုာ်လီၤဖဲအံၤ တံၤသုးက့ယဲၢ်အတၢ်ကွၢ်အတၢ်ကနၣ်လၢတၢ်အိၣ်သးမုၢ်မဆါတနံၤအံၤဒ်ဒီး ဒ်ပှၤသးပှၢ်တဲ တၢ်ဟဲလၢစုစ့ၣ်တၢ်ဟဲ တၢ်ဟဲလၢစုထွဲတၢ်ဟဲ, ဟဲစုစ့ၣ်ရံဒီးမီကဲ ဟဲလၢစုထွဲရံဒီးမီကဲလီၤ. အဃိသတးန့ၣ်ဒီး ယုၢ်အီၣ်ဘုတၢ်ဟိအီၣ်ဘဲ စီကကူၣ်က့ၤနီၢ်ဒ်လဲၣ်နီၤ. ဒီးအဝဲတဲ ယုၢ်အီၣ်ဘုတၢ်ဟိအီၣ်ဘဲ ခွံနခိၣ်ဒီကလံၤဟဲလၢနစီလၢယၤအိၣ်ဒၣ်ဝဲနီၤ. အဃိသတးဒ်လဲၣ်ဂ့ၤဒ်လဲၣ်ဂ့ၤ ထါဖိသ့ၣ်တဖၣ်အံၤမ့ၢ်ထါလၢအဒုးဖုသံနီၣ်ထီၣ်က့ၤပှၤလၢပမိၢ်ပၢ်ဖံဖုအတၢ်စံးတၢ်ကတိၤလၢပျၢၤလၢသီ, ဒီးသ့ၣ်ညါဝဲလီၤ. ဒ်သိးအပူၤကွံာ်ပှၤသးပှၢ်ကတိၤဃာ်ဝဲဒၣ်တၢ်ကတိၤလၢ ပှၤသးပှၢ်န့ၣ်မံမီၢ်လီၤ, ပှၤဖိသၣ်န့ၣ်ထံၣ်လၢအမဲာ်လီၤ. ပှၤသးပှၢ်နၢဘၣ်လၢအကလုၢ်ဒီးပှၤဖိသၣ်အီၣ်ဘၣ်လၢအနီၢ်ကစၢ်လီၤ. ဒီးဒ်န့ၣ်အသိး တနံၤညါအံၤန့ၣ်ဒီး ပှၤသးပှၢ်အတၢ်စံးတၢ်ကတိၤအခီပညီန့ၣ်ဟီ စံးဝဲလၢဖိမုၣ်ဖိခွါမုၢ်တနံၤန့ၣ် ကဒိၣ်ထီၣ်ဘၣ်လၢ တၢ်ဘျ့တၢ်ဆိ, တၢ်ဘျ့တၢ်သိ, တၢ်ကနွံကံၣ်ကနၣ်ကၠူ, ဒီးကယီၢ် ကနုာ်ပာ်ဒၢး ကဆီၣ်ပာ်သရဲ ကနုာ်ပာ်ခုၣ် ကနုာ်ပာ်သံၣ်, အဃိသတးန့ၣ်ဒီး ဘၣ်ပလီၢ်သး ဒီးအဝဲတတဲဝဲဒၣ်ဒ်သိး ပကတဲ မုၢ်မဆါတနံၤတၢ်လိၤလိၤ ပတဲလိၤလိၤတမ့ၢ်ဘၣ်. ဒီးပှၤသးပှၢ်လၢပျၢၤန့ၣ် တဲဒၣ်န့ၣ် အိၣ်ဒီးအခီအယံၤ တဲဒၢက့ၣ်ဒၢကူဒၣ်ဒ်သိးဖိမုၣ်ဖိခွါ ဒ်သိးတၢ်အၢတၢ်သီသ့ၣ်တဖၣ် နီၢ်လီနီၢ်ပျီၢ်သ့ၣ်တဖၣ် သုတနၢ်ဟူဝဲ အတၢ်စံးတၢ်ကတိၤ သုတနၢ်ပၢၢ်အတၢ်ဒိၣ်တၢ်ယိာ်တဂ့ၤအဂီၢ် ပှၤသးပှၢ်လၢပျၢၤအတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်ဆၣ်နာ်က့ဒီး အတၢ်စံးတၢ်ကတိၤမ့ၢ်တၢ်လၢအအိၣ်ဒီးအခီအယံၤအဒိၣ်ယိာ်ဒိၣ်မးလီၤ. အဃိသတးန့ၣ် ဒ်သိးအတၢ်ကတိၤလၢကတိၤလၢခွံကနၣ်လၢခွီနီၤ, ထိၣ်လွံၢ်အီၣ်ဘုပှၤဒိလၢသ့ၣ်ခိၣ်ဆၢ ဒီးတဲလၢပှၤဂၤဒီး ဖိမုၣ်ဖိခွါဒီးကဘၣ်ဒိသူၣ်ဒိသး, တဲလၢဖိမုၣ်ဖိခွါန့ၣ် ပှၤလၢပှၤဂုၤပှၤဂၤန့ၣ် ကဒိသူၣ်ဒိသး ဒ်န့ၣ်ကါ. နာ်က့ဒီးတနံၤညါအံၤန့ၣ် တံၤသုးက့ယဲၢ်အဲၣ်ဒိးတဲသုလၢ ပဝဲဒ်ပလိၣ်ဘၣ် ပပှၤကလုာ်ဒ်ပလိၣ်ဘၣ်ကိးဖုဒဲးကိးလိၣ်ဒဲးကိးဂၤဒဲးလီၤ. အယံၤမ့ၢ်ဂ့ၤ အဘူးမ့ၢ်ဂ့ၤ အိၣ်လၢမုၢ်ထီၣ်ဂ့ၤ မုၢ်နုာ်ဂ့ၤ ကလံၤထံးကလံၤစိးဂ့ၤန့ၣ်ဒီး တၢ်လၢပပှၤကလုာ်ဒ်အထီဘိပတဲ တၢ်လၢပပှၤကလုာ်န့ၣ် တအိၣ်ဒီးတၢ်မဲာ်သူမဲာ်ဂီၤ တအိၣ်ဒီးတၢ်ဒူၣ်တၢ်ဆၢတဘၣ်ဃးလၢတၢ်ဘူၣ်တၢ်ဘါတၢ်စူၢ်တၢ်နာ်နီတမံၤဘၣ်. တၢ်လၢပှၤကလုာ်န့ၣ်မ့ၢ်ဒၣ် တၢ်ထဲသိးတုၤသိးလိာ်သးလီၤ. အဃိသတးန့ၣ်ဒီး ဒ်သိးပတဲန့ၣ် KNU ဧါ KNLA ဧါ KNDO ဧါ PC ဧါ DKBA ဧါ BGF ဧါန့ၣ်ဒီး မ့ၢ်ပှၤတကလုာ်ဃီလီၤ. ဒီးပတၢ်မိၣ်န့ၢ်သးလီဒ်ဒီး လၢပထံဂီၢ်ကီၢ်ဂီၢ်ဒ်ဒီး ပထံပကီၢ်ဒ်ဘၣ်တၢ်ယူၢ်တ့ၢ်ဃာ်န့ၣ် အမံၤလၢ ပတအိၣ်ဖျဲၣ်ထီၣ်လံၤလံၤ လၢပမိၢ်ပပၢ်အစိၤ လၢပမိၢ်ပၢ်တချုးဒၣ်လဲာ်အိၣ်ဖျဲၣ်န့ၣ်ဒီး ထံကီၢ်လၢပဂဲၤလိာ်ဝဲန့ၣ်ဒီးဘၣ်တၢ်ကိးတ့ၢ်အီၤလၢကီၢ်သူလ့ၤ ဒီးပထံၣ်ဘၣ်စ့ၢ်ကီးလၢပပှၤကလုာ် မၤန့ၢ်က့ၤတၢ်လီၢ်တၢ်ကျဲလၢဒုၣ်ဒါဟဲဆ့ၣ်နီၤအလီၢ်တတီၤတီၤ ပဟ့ၣ်အဒိအဘူးတၢၢ်ဒ်သိးမဲာ်ခါထၣ် စီၤလဲၤထၣ် သံမုၢ်ထၣ် တဃီထၣ် တၢ်လီၢ်တတီၤဂ့ၤတီၤလၢထံဆၢကီၢ်ဆၢန့ၣ် ပခိၣ်ပနၢ် ပသုးမုၢ်သံၣ်ဘိကွဲးလီၤဝဲဒၣ် Welcome to ကီၢ်သူလ့ၤ ပတူၢ်လိာ်မုာ်သုလၢကီၢ်သူလ့ၤအပူၤန့ၣ်လီၤ. အဃိသတးန့ၣ်ဒီး တၢ်လၢခံတဖျၢၣ်န့ၣ် ပယီၤသးဟ့ ပကတဲလဲၣ် သုးမီၤစိရိၤသးဟ့ဝဲ ဒီး အဝဲအတၢ်ဖံးတၢ်မၤအတၢ်ဒိၣ်စိဒိၣ်ကမီၤန့ၣ် ပမ့ၢ်ဘၣ်တဲန့ၣ်ဒီး အဝဲ အတၢ်ဟူးတၢ်ဂဲၤန့ၣ်ဒီး နမ့ၢ်က့ၤကွၢ်ဖဲတဃီထၣ် မဲာ်ခါထၣ် စီၤလဲၤထၣ်န့ၣ် အဝဲအတၢ်လီၢ်တၢ်ကျဲတတီၤတတီၤန့ၣ် တ့ထီၣ်ဝဲဒၣ်ဃိာ်ဖိတဖျၢၣ်တဖျၢၣ် ဖျါဝဲဒ်သိးမ့ၢ်ပှၤတကလုာ်လၢအဲၣ်တၢ်ဘူၣ်တၢ်ဘါ အဲၣ်တၢ်သူၣ်စီသးဆှံ အဲၣ်တၢ်မ့ၢ်တၢ်တီ အဲၣ်တၢ်တီတၢ်လိၤ နာ်က့ အဝဲအတၢ်မၤတခါခါန့ၣ် မ့ၢ်ဒၣ်တၢ်ဒိၣ်ဘၢလၢ ပှၤအမၤတၢ်န့ၣ် မ့ၢ်ဒ်သိးတၢ်တခါလၢ အတကွီၢ်ယိာ်ဒိၣ်မး, ဒီးအဂဲၤထံရူၢ်ကီၢ်သဲးမ့ၢ်ထံရူၢ်ကီၢ်သဲးလၢ ဒိၣ်ယိာ်ဝဲ, အဃိသတးန့ၣ်ဒီး မ့ၢ်ဒၣ်တၢ်တခါလၢအဝဲပာ်ပနီၣ်စံၣ်စိၤနုာ်ဃာ်ဝဲဒၣ်လၢအဖိမုၣ်ဖိခွါပာ်တ့ၢ်ဃာ်ဝဲလၢအတၢ်ကွဲးနီၣ်ကွဲးဃါအပူၤလၢ သမဲ ပကတဲလၢတၢ်စံၣ်စိၤတဲစိၤပူၤဒီး တၢ်လီၢ်တၢ်ကျဲလၢဆီလီၤသးဆီလီၤဒီးအဃိာ်ဖိတဖျၢၣ်ဖျၢၣ်န့ၣ် ဒ်သိးအဝဲကွဲးဝဲဒၣ်လၢ ကွဲးတ့ၢ်ဝဲဒၣ်အတၢ်စံၣ်စိၤတဲစိၤလၢဖိမုၣ်ဖိခွါလၢခံတကလီၢ်န့ၣ် ဖဲနမ့ၢ်ထံၣ်ဃိာ်ဆီလီၤအသးတတီၤဂ့ၤတတီၤန့ၣ် သ့ၣ်ညါလၢအဝဲန့ၣ်ပဟီၣ်ခိၣ်လီၤ ပခီၣ်ယီၢ်လီၤလီၤ ပတၢ်လီၢ်တၢ်ကျဲလီၤ ပဟီၣ်ခိၣ်ကပံာ်လီၤ အဲၣ်ဒိးတဲဝဲ အဖိမုၣ်ဖိခွါတစိၤဘၣ်တစိၤဒ်န့ၣ် ဒီးအဝဲမ့ၢ်ဝဲဒၣ်တၢ်ဒိၣ်စိအကျဲတဘိလီၤ. တမ့ၢ်လၢ အအဲၣ်တၢ်ဘူၣ်တၢ်ဘါဒီး အလဲၤဖဲလဲၣ်ဖဲလဲၣ်ပူၤဒီး အကအဲၣ်အထူကအဲၣ်အယွၤတုၤလီၤတီၤလီၤဘၣ်. ဘၣ်ဆၣ်နာ်က့ဒီး ပမ့ၢ်က့ၤကွၢ်တဘဲန့ၣ်ဟီန့ၣ်ဒီး အဝဲတၢ်မၤန့ၣ်ဒီး ဖျါသီပှၤအဲၣ်တၢ်ဘူၣ်တၢ်ဘါ အဲၣ်တၢ်စူၢ်တၢ်နာ် အဲၣ်ပှၤတၢ်အိၣ်မူအံၤတဃၣ်မ့ၢ်ဂ့ၤ ခဲဃၢၤတဃၣ်မ့ၢ်ဂ့ၤ မ့ၢ်ပှၤလၢအဲၣ်တၢ်ဒိၣ်ယိာ်လီၤ. ဘၣ်ဆၣ်နာ်က့ဒီး မ့ၢ်က့ၤကွၢ်လၢအတၢ်မၤဟီန့ၣ်ဒီး တ့ထီၣ်ဃိာ်ဧါ ပဟးခးဂီၤဃိာ်အိၣ်ဒၣ်အနီၢ်ကစၢ်ဒၣ်ဝဲ, ဒီးပဟးမၤသံအသီဘူၣ်သီခါအိၣ်ဒၣ်လၢအဝဲသ့ၣ်သုးမီၤစိရိၤအတၢ်မၤဒၣ်ဝဲ, ဒီးပထံၣ်ဘၣ်လၢအတၢ်မၤဒ်န့ၣ်အဖီခိၣ်ဒီး ပထံၣ်ဘၣ်လၢ ပပှၤကလုာ်အကျါန့ၣ်ဒီး ကွၢ်လိထီၣ်အိၣ်ဂၤတနီၤ, ပခိၣ်ပနၢ်တမ့ၢ်ကိးဂၤ သုးမုၢ်သံၣ်ဘိတကိးဂၤဘၣ်, တနီၤကျါဒီးမၤသံက့ၤတၢ်အိၣ်ဖှိၣ်သရၣ်, တနီၤကျါမၤသံက့ၤတၢ် လၢအတကြၢးမၤသံဘၣ် မၤသံဝဲဒ်န့ၣ်အိၣ်, ဒီးသုးမီၤစိရိၤမၤတၢ်ဒ်န့ၣ် ပမ့ၢ်မၤကၤဒ်န့ၣ်ဒီး ပဝဲခံဂၤလၢပဒုးလိာ်ပသးန့ၣ်ဒီး တမ့ၢ် ပတဲလၢပှၤဂၤမဲာ်သူဒီး ပမဲာ်သူအကလီဒ်သိးသိးဘျီန့ၣ်ဒီး ပစံးလိာ်ပသးအလီၢ်တအိၣ်လၢၤဘၣ်. အဃိန့ၣ်ဒီး ပအဲၣ်ဒိးစံးလၢသုတမ့ၢ်တၢ်ဒ်န့ၣ်တဂ့ၤအဂီၢ်ဒီး မၤလီၤဆီတၢ်ဆိကမိၣ် မၤလီၤဆီတၢ်ထံၣ် မၤလီၤဆီတၢ်ပညိၣ် မၤလီၤဆီတၢ်ကွၢ်စိ ဒီး ဒုၣ်ဒါအတၢ် အဂဲၤထံရူၢ်ကီၢ်သဲးဒီးအတၢ်ဖံးတၢ်မၤအံၤ မ့ၢ်သပှၢ်ကတၢၢ်ဃီလၢတၢ်မ့ၢ်တၢ်တီကျဲဧါ, ဒီးမ့ၢ်တၢ်တခါလၢတၢ်ကဒိၣ် ဒိၣ်ဘံဒိၣ်ဘၢဧါန့ၣ်ဒီး ပကဆိကမိၣ်သကိးက့ၤလၢပဝဲနၤပှၤလၢပဂဲၤထံဂ့ၢ်ကီၢ်ဝီသ့ၣ်တဖၣ်လၢပဖီၣ်တၢ်စုကဝဲၤသ့ၣ်တဖၣ်, ပသုတမ့ၢ်တၢ်ဒ်န့ၣ်တဂ့ၤ, ပသုတအိၣ်ဒီးတၢ်အဲၣ်နၢအဲၣ်ပံၤလိာ်သး, တၢ်ဆီၣ်ဘံၣ်ဆီၣ်ဘၢလိာ်သးလၢတၢ်မၤသံမၤဝီလီၤရၢၢ်လီၤစၢၤဒ်န့ၣ်တဂ့ၤ. အဃိသတးန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးတဲ ပပှၤကလုာ်ကြၢးကွၢ်ထံအီၤလီၤတံၢ်လီၤဆဲး ပဒုၣ်ပဒါအတၢ်ဖံးတၢ်မၤ, နမ့ၢ်က့ၤကွၢ်တၢ်လီၢ်တတီၤဂ့ၤတတီၤဂ့ၤ တမ့ၢ်ထဲလၢသုးက့ယဲၢ် အထံဆၢကီၢ်ဆၢတပာ်အီၤဘၣ်. နမ့ၢ်က့ၤကွၢ် ပမ့ၢ်က့ၤကွၢ်ဒ်သိးသုးခိၣ်ဒးဘီသ့ၣ် သုးခိၣ်ကၠီကီၢ်သ့ၣ် လၢညါ ဘိၣ်ကၠီသဲသ့ၣ် သုးခိၣ် အန့ၣ်ဂၤ သုးခိၣ်အဲၣ်စ့ဝါသ့ၣ် မၤန့ၢ်ဒုၣ်ဒါတၢ်လီၢ်တတီၤတတီၤန့ၣ် မ့ၢ်က့ၤကွၢ်လၢအပူၤကွံာ်ပာ်ဖျါလၢ social media န့ၣ်ဒီး တၢ်လီၢ်တတီၤဒီးအဃိာ်ဖိတဖျၢၣ် တၢ်လီၢ်တတီၤဒီးဃိာ်ဖိတဖျၢၣ်, အန့ၣ်ဒီးဖျါဝဲဒၣ် ဖျါဝဲဒီးနမ့ၢ်ကွၢ်လၢမဲာ်သၣ်ဒ်ဖျါဒ်သိး ပှၤတဖု အဲၣ်တၢ်ဘူၣ်တၢ်ဘါ အိၣ်ဒီးတၢ်သူၣ်က့သးကညီၤ တၢ်လၢတၢ်ဘူၣ်တၢ်ဘါအခီပညီစံးတၢ်န့ၣ် မ့ၢ်တၢ်အိၣ်မူခဲကၢၢ်တဃၣ်အဂီၢ်, တၢ်ဘူၣ်တၢ်ဘါမ့ၢ်တၢ်သးကညီၤ, မ့ၢ်တၢ်သးကညီၤအကစၢ်, ဒီးပမ့ၢ်က့ၤကွၢ်အတၢ်မၤဟီန့ၣ် တဖျါဒ်သိးတၢ်သးကညီၤအကစၢ်ဘၣ်, မ့ၢ်ဝဲဒၣ်တၢ်တခါလၢ တၢ်အဲၣ်ဒိးဒိၣ်စိဒိၣ်ကမီၤ, တၢ်အဲၣ်ဒိးဝဲလၢတၢ်ကအိၣ်လၢအခီပညီသးဖီလာ် တၢ်အဲၣ်ဒိးဝဲလၢကဒိးတံၢ်ဃာ်တၢ်တဘိယူၢ်ဃီလီၤ. တအဲၣ်ဒိးလၢ အကပျဲဖှံထီၣ်တၢ် ကပျဲဂုၤထီၣ်ပသီထီၣ်လဲၤထီၣ်လဲၤထီအထံအကီၢ်ဘၣ်. မ့ၢ်ဒၣ်တၢ်ဒိၣ်စိဒိၣ်ကမီၤတခါလီၤ ဒုၣ်ဒါတၢ်မၤန့ၣ်. အဃိသတးန့ၣ်ဒီး ပဝဲနၤပှၤအံၤ ပကကွၢ်ထံက့ၤ ဒုၣ်ဒါတၢ်ဖံးတၢ်မၤ မ့ၢ်တၢ်ဒိၣ်စိကျဲဧါ, မ့ၢ်တၢ်ခွဲးတၢ်ယာ်ကျဲဧါ, မ့ၢ်ပပှၤကဒီကလုာ်တၢ်မိၣ်န့ၢ်သးလီကျဲဧါန့ၣ် ပကဆိကမိၣ်သကိးက့ၤအီၤန့ၣ်တက့ၢ်န့ၣ် တၢ်လၢယၤတဂၤယကွၢ် လၢတၢ်အိၣ်သးမၤသးမုာ်မုာ်ဆါတနံၤအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤယတၢ်ထံၣ်တၢ်ကွၢ်ယတၢ်ကနၣ်လၢကတီၢ်ဒီးနၣ်ရံၣ်ဝဲ မ့ၢ်ဝဲတၢ်တခါ, ဒီးတၢ်ခံခါတခါန့ၣ်ဒီး မုၢ်မဆါတနံၤဒီး တဘျီတခီၣ်န့ၣ် ပမ့ၢ်က့ၤကွၢ် ပသုးမုၢ်သံၣ်ဘိပတဲဘၣ်သကိးတၢ်ဒ်သိးအဝဲန့ၣ်ဒီး ဘိၣ်ကၠါနီၤ, ဘိၣ်ကၠါန့ၣ် တမ့ၢ်လၢဘိၣ်ကၠါမ့ၢ် ဘိၣ်ကၠါလၢညါသုးက့ဃုဘိၣ်ကၠါ, ဒီးပတဲဘၣ်တက့ၢ် အပူၤကွံာ်ဒ်သိး အန့ၣ် သုးခိၣ်ရၤဘိၣ်ပတဲဘၣ်က့ၤ, ဒီးသုးခိၣ် ခိၣ်နၢ်လၢသုးက့ယဲၢ်ပၤမ့ၢ်ဂ့ၤ လၢသုးက့ဃုပၤမ့ၢ်ဂ့ၤ, ဒီးတဂၤဘၣ်တဂၤမ့ၢ်ဂ့ၤ ပတဲသကိးဘၣ်တၢ်အီၤန့ၣ်ဒီး ပက့ၤကွၢ်လၢအတၢ်ဖံးတၢ်မၤအတၢ်ဟူးတၢ်ဂဲၤန့ၣ်ဒီး မ့ၢ်လၢတၢ်အဲၣ်ဘၣ်အပှၤကလုာ် မ့ၢ်လၢတၢ်အဲၣ်ဘၣ်အထံအကီၢ် တၢ်အဲၣ်ဘၣ်အပှၤကလုာ်အတၢ်မိၣ်န့ၢ်သးလီ အဃိသတးန့ၣ်ဒီး ပမ့ၢ်က့ၤကွၢ်ဒ်သိး ပဟ့ၣ်အဒိဒ်သိးသုးခိၣ် အဲၣ်စ့ဝါမ့ၢ်ဂ့ၤ, သုးခိၣ်ဒးဘီ, သုးခိၣ်ကၠီကီၢ်မ့ၢ်ဂ့ၤ, သုးခိၣ်ဘိၣ်ကၠီၣ်သဲးမ့ၢ်ဂ့ၤ, ဒီး အန့ၣ်ဂၤသုးခိၣ်ဝ့မံ ခိၣ်နၢ်အါမး ပမ့ၢ်က့ၤကွၢ်တၢ်ဂဲၤလိာ် စးထီၣ်လၢ 2021 လါ February 1 သီန့ၣ်ဒီး ပမ့ၢ်က့ၤကွၢ်တၢ်ဂဲၤလိာ်တဆီဘၣ်တဆီ ပျးလီၤလၢမၠးဝတံၣ်ထံဆၢကီၢ်ဆၢလၢ သုးက့ဃုတပၤန့ၣ်ဒီး သုးမုၢ်သံၣ်ဘိ ဒ်ပစံးတ့ၢ်အသိး ပဒီပုၢ်ဝဲၢ် PDF သ့ၣ်တဖၣ်လၢအသးလီဝဲဒၣ် တၢ်ခွဲးတၢ်ယာ် လၢ ကမၤလဲၤက့ၤအီၣ်အီ ဘျ့ဘျ့ဆှီဆှီ တၢ်လၢတဘၣ်ကတဲဝဲကသ့ တၢ်လၢအတလိၣ်ဒီးဘီၣ်လိာ်ဝဲကသ့အဂီၢ်န့ၣ်ဒီး အဝဲ ခီဖျိလၢ တၢ်သ့ၣ်တဖၣ်အံၤ ကလုာ်ဒိၣ်စိတဖုန့ၣ်ဒီး တၢ်တဂ့ၤဘၣ်နတဲတူၢ်လိာ်ဝဲတန့ၢ် တၢ်တဘၣ်ဒီးနတူၢ်လိာ်တန့ၢ်, ဒီးတၢ်တလိၤဘၣ်နမၤလိဒီးတတူၢ်လိာ်ဝဲဧၢ, ဒီးတၢ်ဒိၣ်စိဒိၣ်ကမီၤသ့ၣ်တဖၣ်န့ၣ်ဒီး အဝဲဟဲဃီၤ အိၣ်ဘၣ်ဝဲဒီးမ့ၢ်ပှၤတကလုာ်ဃီဒီး တူၢ်ဘၣ်က့ၤတၢ်ဒ်န့ၣ်အဃိသတးန့ၣ်ဒီး တၢ်လၢအလိၣ်ဘၣ်ဝဲတၢ်မိၣ်န့ၢ်သးလီ မ့မ့ၢ်လၢ အာဏာရှင် အာဏာယူဒ်သ့ၣ်တဖၣ်န့ၣ် တမ့ၢ်တၢ်လၢအကြၢးကၢကိၣ်ဒီး ပပှၤကလုာ်အတၢ်မိၣ်န့ၢ်သးလီ တကြၢးကၢကိၣ်ဒီးအကလုာ်ဖိအတၢ်မုၢ်လၢ်ကွၢ်စိဘၣ်. အဃိသတးန့ၣ်ဒီး အဝဲသ့ၣ်ဟဲထီၣ်ဒိးသန့ၤထီၣ်က့ၤအသးလၢ ကလုာ်ဒူၣ်ဖိလၢအဖီၣ်တၢ်စုကဝဲၤ ဒ်ပစံးတ့ၢ်အသိး ကချ့ၣ်မ့ၢ်ဂ့ၤ, ရခၢၣ်မ့ၢ်ဂ့ၤ, ကရံၣ်နံၣ်မ့ၢ်ဂ့ၤ, ရှါ SSA မ့ၢ်ဂ့ၤ, ဒီးကညီဖိမ့ၢ်ဂ့ၤဒီး ဟဲပီလိာ်အသးဒီး ကမၤဖျိးကွံာ်ဝဲဒၣ် ကမၤလီၤပှီၢ်ဒီးကမၤသဘှံးဝဲဒၣ် အာဏာရှင် တခါအံၤအဂီၢ်န့ၣ်ဒီး အဝဲဒီးဂုာ်ကျဲးစၢးမၤဝဲဒီး ဟ့ၣ်လီၤတ့ၢ်အသး အါအါဂီၢ်ဂီၢ် ဆူၣ်ဆူၣ်ဘှဲၣ်ဘှဲၣ် ဘၣ်ကီၢ်ဝံၤဘၣ်ကီၢ်စ့ ဘၣ်တၢ်တကူတလၢဒီးလၢကျဲအါဘိ ဘၣ်ဆၣ်နာ်က့ဒီးတတူၢ်ဃာ်အသးဘၣ်. မ့မ့ၢ်တခီန့ၣ် မုၢ်လၢ်ဝဲဒၣ်လၢ သနူလၢအတဘၣ် ဒီးအာဏာလၢအတကြၢးတဘၣ်လၢ ဟီၣ်ခိၣ်ဖိအခွဲးအယာ်ဖီခိၣ်အံၤ ကဘၣ်လီၤပှီၢ်ဝဲဒီး ဂုာ်ကျဲးစၢးဝဲလၢာ်လၢာ်ဆ့ဆ့လီၤ. ဘၣ်ဆၣ်နာ်က့ဒီး ပမ့ၢ်က့ၤကွၢ်အီၤတဘျီန့ၣ်န့ၣ် ဂုာ်ကျဲးစၢး သုးမီၤစိရိၤန့ၣ် အဝဲထုးတရံးဃာ်ဝဲဒၣ် အဝဲ ပာ်တကွီၢ်ဃာ်ဝဲဒၣ်အပျံၤတကွီၢ်ဖးဒိၣ်တခါ ပဟ့ၣ်အဒိဒ်သိးလၢ ပဟ့ၣ်အဒိဒ်သိးလၢတၢ်ကတိၤဒိ ပာ်တဲဝဲပိာ်ဃဲ ပှၤလ့ပျၢၤဝဲတဂၤ အဝဲလဲၤ မၤအီၣ်မၤအီတမုာ်ဘၣ်ဒီး လဲၤအဲၣ်ဒိးအီၣ်တၢ်ဘျုးအဃိန့ၣ်ဒီး ဟဲဝဲဒၣ်ပှၤဒဲးဖျၢၣ် ပှၤနီၢ်ဒီမါဝၤခံဂၤဒီး ဖီအီၣ်ဆီတဘ့ၣ်ဒီး အဝဲမ့ၢ်ဟဲဒီး အတၢ်မ့မ့ၢ်အီၣ်ဝဲအီၣ်ကိးဘျီဒီး ဒီးမ့ၢ်အီၣ်တၢ်ဒီးအီၣ်တၢ်ဆူၣ်ပသ့ဒီး ဘျီန့ၣ်ဒီး ပှၤဒီမါဝၤခံဂၤ အဝဲ မ့ၢ်နၢ်ဟူပှၤဃိဒၣ်နၢဃိဒီး ဒိးလီၤအသီၣ်ဒီး အဝဲ ထိၣ်ဘှီၣ်သးမီကိးကနၣ်ခးမၤဝဲလၢပှၤဖီမံလံ အဝဲဟဲ ဟဲဘျီမၤမၤဒီး ပှၤမ့ၢ် ပှၤဟဲကီးလၢပှၤဒီး ပှၤတစံၣ်အီၤဒီး ပှၤဒွးတဘၣ်ယံၤဘၣ်လီၤ ပှၤစံၣ်အီၤ စံၣ်အီၤဒီးအဝဲဝၤလီၤအီၤဒီး ပှၤဘျၢၣ်တချုးဒီး အဘျၢၣ်လၢပှၤမဲာ်ညါ ပှၤအီၣ်တချုးဒီး အီၣ်လၢပှၤမဲာ်ညါလံဒီး အဘျီအဘျီအဘျီဒီး ပှၤမုၢ်ပှၢ်တဂၤဒီး ပှၤဒီမါဝၤခံဂၤအံၣ်လိာ်သးတဲဒၣ် နကၢၢ်သံနလဲၤသ့လီခီန့ၣ် လၢသးဒိၣ်ဒီး ပှၤမၤသးသး အံၣ်လိာ်သးလၢကွံာ်လီၤမုၢ်လီခီ အဝဲကွၢ်အ့ၣ် ပှၤဒီမါဝၤခံဂၤအံၣ်လိာ်သး တမၤလီၤမ့ၢ်သးထီၣ်လိာ်သးဘျီ အဝဲ ပာ်က့ၤအသးသွံဒီး ပာ်က့ၤအသးသွံလီၤဒီး အဝဲတဲအမါဒီး တဲနသးဒိၣ်ယၤနကွံာ်ပသံလၢလီခီ အဝဲတဲအမါတဲပဆီဒီးလီၤနၤလီၤ. ဘျီအဝဲတဲဝဲဝဲပအံၣ်လိာ်သးဒီးနၤနာ်က့ ပဆီကလီနၤလီၤ. ဘျီတဲန့ၣ်ဘျီ တဲလဲၤလမၤလီၤမ့ၢ်ဟီ ဘျီအဝဲက့ၤဒီး ပှၤတဂၤန့ၣ် ကွၢ်ပှၤဒီမါဝၤခံဂၤအံၣ်လိာ်သးဒီး အဝဲက့ၤတမ့ၢ်က့ၤလၢတလၢက့ၤအိၣ်လီၤဖဲပှၤတြဲၤခီၣ်ထံးက့ၤကနၣ်ဝဲလီၤဒီး ဘျီပှၤခံဂၤမၤလီၤကီးမ့ၢ်ဘျီဒီး တဲလၢသးဆီၣ်လိာ်သးယၤခီယၤခီလီၤဝဲ ဟဲပၢၢ်ကဒီး တဲဒီးဒိၣ်ဒီး နက့ၤ ယဆိကမိၣ်နက့ၤဟီ တဲပက့ၤဆီဒီးလီၤတဲဝဲ ဘျီတဲဒီးမ့ၢ်က့ၤဆီဒီးလီၤအီၣ်မ့ၢ်အဝဲဝၤလီၤအီလီၤ. ဒ်န့ၣ်ကတၢ်လၢဒုၣ်ဒါန့ၣ်ဒီး ကွၢ်လၢပှၤကညီအံၣ်လိာ်သးန့ၣ် အဝဲ ပာ်ဝဲဒၣ်ဖးလဲၢ်ခံ အဆီဝဲဒၣ်ပှၤကညီလၢကျဲအဘိဘိ ဒ်သိးကအီၣ်ဘၣ်တၢ်ဒီး လၢပှၤကညီထီၣ်သီၣ်ဒီး အဂံၢ်အဘါကအိၣ်အဃိန့ၣ်ဒီး ဂုာ်ကျဲးစၢးဝဲဒ်န့ၣ်လီၤ. အဃိန့ၣ် ပကဘၣ်သ့ၣ်ညါပဒုၣ်ပဒါအထံရူၢ်ကီၢ်သဲး ဒီးပက အသနူဝဲန့ၣ် မ့ၢ်သနူမနုၤလဲၣ် အနံၣ် 70 ဘျဲၣ် သနူဝဲတမ့ၢ်လၢပှၤတူၢ်လိာ်အီၤ ကလုာ်ဒူၣ်တူၢ်လိာ်အသ့ဘၣ် ပပှၤကလုာ်ကညီဖိဒိၣ်ပလါဆံးကတၢၢ်တူၢ်လိာ်တသ့ဘၣ်အဃိန့ၣ်ဒီး ပဝဲနၤပှၤန့ၣ် ပကမၤလီၤပှီၢ်သနူဝဲန့ၣ်ဒီး ပလိၣ်ဘၣ်တၢ်ဂံၢ်တၢ်ဘါ ပလိၣ်ဘၣ်တၢ်ဃူတၢ်ဖိး ပလိၣ်ဘၣ်တၢ်ထဲသိးတုၤသိး အဃိသတးန့ၣ် ပပှၤကလုာ်အံၤန့ၣ် အပူၤကွံာ်ပတဲလၢတၢ်ထဲသိးတုၤသိးတအိၣ်အဃိ တၢ်ဃူတၢ်ဖိးတအိၣ်အဃိ ထံဖိကီၢ်ဖိထံၣ်တမံၤ သုးမုၢ်သံၣ်ဘိထံၣ်တမံၤ ခိၣ်နၢ်ထံၣ်တမံၤ တဂၤတမံၤတဂၤတမံၤ ဒီးတဖုတဖုဒီးအိၣ်ဒီးထံဖိကီၢ်ဖိဒၣ်ဝဲ တဒူၣ်ဒီးဒူၣ်ဒီးအိၣ်ဒီးထံဖိကီၢ်ဖိဒၣ်ဝဲအဃိန့ၣ်ဒီး ဒ်အပူၤကွံာ်ပတဲန့ၣ် DKBA ဒီးထံဖိကီၢ်ဖိအိၣ်, BGF ဒီးထံဖိကီၢ်ဖိအိၣ်, KNLA ဒီးထံဖိကီၢ်ဖိအိၣ်, KTLA ဒီးထံဖိကီၢ်ဖိအိၣ်, ပကထံဖိကီၢ်ဖိန့ၣ်အိၣ်ကိးဖုဒဲး, ဒီးပမ့ၢ်က့ၤကွၢ်န့ၣ် ပမၤလီၤဖး, ပမၤလီၤဖးပထံဖိကီၢ်ဖိ, ပမၤလီၤဖးပသုးမုၢ်သံၣ်ဘိန့ၣ် မ့ၢ်ဒၣ်ပဝဲခိၣ်နၢ်လီၤ. ပဝဲခိၣ်နၢ်အဃိန့ၣ် ပဃံးတၢ်တဘျဲး ပယူၢ်တၢ်တနုာ်အဃိန့ၣ်ဒီး တၢ်ခဲလၢာ်န့ၣ် အလိၣ်ဒၣ်လၢပဝဲကဲခိၣ်ကဲနၢ် ပမၤလီၤဖးက့ၤပထံဖိကီၢ်ဖိ, ပမၤလီၤဖးက့ၤပသုးမုၢ်သံၣ်ဘိ, ဒီးပဒုးအ့ၣ်လိာ်က့ၤပထံဖိကီၢ်ဖိ, ပဒုးအ့ၣ်လိာ်က့ၤပသုးမုၢ်သံၣ်ဘိန့ၣ် မ့ၢ်ဒၣ်ပှၤလၢအဖီၣ်တၢ်စုကဝဲၤ ဒ်မ့ၢ်တၢ်တီခိၣ်ရိၣ်မဲသ့ၣ်တဖၣ်လီၤ. အဃိန့ၣ် ပကကွၢ်ထံက့ၤ ပဒုၣ်ပဒါန့ၣ် မ့ၢ်မၤထဲလဲၣ်ထဲလဲၣ်န့ၣ် အသုးမုၢ်သံၣ်ဘိန့ၣ် အကမၤလီၤဖးလိာ်အသးတလီၤဖးဘၣ်. ပထံၣ်ဘၣ်လၢတၢ်မၤအသးဒီး ဆံးလ့လိယ့ခ့န့ၣ် အိၣ်ဒၣ်လၢ ပှၤလၢအတၢ်ဟဲထီဒါက့ၤအီၤဂဲၤဆၢထၢၣ်န့ၣ် အိၣ်ဒၣ်ထံဖိကီၢ်ဖိလီၤ. ဒီးဆၢကတီၢ်ခဲအံၤမ့ၢ်ဒၣ်ထံဖိကီၢ်ဖိလီၤ. အသုးမုၢ်သံၣ်ဘိလၢကအိၣ်ဒီး အကက့ၤလီၤလၢ ကက့ၤကွဲအသုးရ့ၣ် ဒီဘ့ၣ်သုးက့ဒီဘ့ၣ် သုးယဲၢ်ဒီယဲၢ် သုးဆံးဒီဆံးန့ၣ် ပဒိၣ်ထီၣ်န့ၢ်ပပှၢ်လီၤန့ၢ်ပတနၢ်ဟူဘၣ်. ပှၤလၢအက့ၤမၤသကိးတၢ်ဒီးသုးမီၤစိရိၤလၢက့ၤကွဲလီၤအသုးရ့ၣ် သုးဆံး သုးဒ့ သုးခိၣ် အိၣ်ဒၣ်ပပှၤကလုာ်ကညီလီၤ. တဲဝဲဒၣ်ဟီ တဲဝဲသုးမီၤစိရိၤတဂ့ၤဘၣ်. သုးမီၤစိရိၤမ့ၢ်ပှၤအၢပှၤသီ, ဒီးပက့ၤမၤသကိးတၢ်န့ၣ် အိၣ်ဒၣ်ပှၤဖီၣ်တၢ်စုကဝဲၤခိၣ်နၢ်တနီၤ သုးမုၢ်သံၣ်ဘိတနီၤန့ၣ်လီၤ. ပှၤလၢအတူၢ်ဘၣ်က့ၤတၢ်န့ၣ် မ့ၢ်ဒၣ်ထံဖိကီၢ်ဖိ, ဒီးမုၢ်တနံၤတၢ်မ့ၢ်အဝဲက့ၤအိၣ်လၢဒုၣ်ဒါတၢ်ပၢတၢ်ဆှၢအဖီလာ်ဒီး တၢ်မ့ၢ်မၤနးအထံဖိကီၢ်ဖိ တၢ်မ့ၢ်မၤတရီတပါထံဖိကီၢ်ဖိဒီး အကဟံးဝဲ ကဒီသဒၢဝဲတဲာ်တဲာ်ဖျုဖျုဒီသဒၢဝဲတနံၤတသ့စ့ၢ်ကီးဘၣ်. ထံဖိကီၢ်ဖိဘၣ်တူၢ်တၢ်လီၤ. ဒီးအဝဲန့ၣ်ခီဖျိလၢ သုးမီၤစိရိၤ တူၢ်လိာ်အီၤ ဟ့ၣ်အီၤလၢကျိၣ်လၢစ့ဘျီဒီး အတၢ်မုာ်တၢ်ခုၣ်ဒုး အိၣ်ဒၣ်ဝဲထဲအဒူၣ်ဖိထၢဖိ, မ့မ့ၢ်လၢထံဖိကီၢ်ဖိလၢအတၢ်ပာ်ဃုာ်လၢအကျါဒီး အကကးကဝဲၤဝဲခဲလၢာ် ကဟုကယာ်ဝဲခဲလၢာ် ကတဲန့ၢ်ဝဲတၢ်လၢအဂီၢ်တဲာ်တဲာ်ဖျုဖျု အမၤဝဲတန့ၢ်စ့ၢ်ကီးဘၣ်. အဃိသတးခဲအံၤ နမ့ၢ်က့ၤကွၢ်သုးတဖုဂ့ၤတဖုန့ၣ် အကကးကွဲးအထံဖိကီၢ်ဖိတဲာ်တဲာ်ဖျုဖျုန့ၣ် တန့ၢ်နီတဖုဘၣ်. ဘၣ်မနုၤလဲၣ် အအိၣ်ဒၣ်လၢတပှီၢ်ခိၣ်ဒ်သိးလၢထံအိၣ်လၢခွံလၢ်လိၤလီၤ. တၢ်ယီၢ်လၢနပာ်တကျူ တၢ်ယီၢ်လၢနပာ်တကျူလီၤ. ဒီးပပှၤကလုာ်ခိၣ်နၢ်န့ၣ်ဒီး သုးမီၤစိရိၤတဲဝဲဒၣ်လံ, ပှၤပှၤကလုာ်အပူၤကွံာ် ယတဲမးကဘျီလံ, ယသကိးတဂၤအိၣ်လၢ New York အတဲဝဲဒၣ်သးတိဒီး ပယီၤကၠီသးလ့ညါလၢ New York တဂၤ, အဝဲတၢ်တဲလဲၣ် ပှၤကညီဖိဂဲၤထံရူၢ်ကီၢ်သဲးန့ၣ် အတၢ်တဘျါသးအီၣ် 900 တမီဘၣ်, အတၢ်တလီၤဘျါသးအီၣ် 900 တမီဘၣ်. မ့ၢ်ဒၣ်ခိၣ်နၢ်ပှၤညါန့ၣ် မ့ၢ်ခိၣ်နၢ်လၢအလီၤဂာ်ဒ်ကပံာ်လီၤ. နကၢကိၣ်လိာ်အီၤ နမ့ၢ်လီၢ်ကီလီၢ်ကီဒ်သိးလ့ကွၢ်ချံ နလံၣ်လိာ်ဒ်သိးလ့ကွၢ်ချံန့ၣ်, နမ့ၢ်လီၢ်ကီလၢနတ့တၢ်ဂီၤဖိနတ့အီၤန့ၣ်, နမ့ၢ်လီၢ်ကီလၢနတ့အီၤလၢပနၢ် နတ့အီၤလၢပနၢ်သ့, နကွၢ်မ့ၢ်တဂ့ၤနလံၣ်လိာ်အီၤ နတ့ နအဲၣ်ဒိးဒုးကဲအီၤလၢကဆီဂီၤ နဒုးကဲသ့, နကွၢ်မ့ၢ်တဂ့ၤနလံၣ်လိာ်အီၤ နအဲၣ်ဒိးကဲအတိတဲာ် နရံၣ်ထီၣ်ဒ်သိးတိတဲာ်ဒီးကဲထီၣ်တိတဲာ်. အဃိန့ၣ် ပှၤကညီန့ၣ် တဲဒၣ် ပှၤကညီခိၣ်နၢ်န့ၣ် လၢသးဂီၢ်န့ၣ် လီၤဂာ်ဒ်ကဘုးလီၤ. ဖဲသးကီကိၣ်လိာ်အီၤတတီၤဂ့ၤတတီၤဂ့ၤ ဖဲသးမိၣ်န့ၢ်သးလီန့ၣ် သးမၤန့ၢ်ကိးထံၣ်လီၤ. အဃိသတးန့ၣ် သုးမီၤစိရိၤအတၢ်ကွၢ်ပပှၤကလုာ်အနံၣ် 70 ဘျဲၣ်န့ၣ်ဒီး မ့ၢ်ဘၣ်တဲလၢတၢ်ကတိၤတုၤလၢအကတိၤတိာ်ဖျဲးထီၣ်ဝဲထဲန့ၣ်န့ၣ် ပဝဲပခိၣ်နၢ်အံၤ ပကြၢးလၢပပာ်သူၣ်ပာ်သးက့ၤ မ့ၢ်ပကကဲကပံာ်အပှဲၤလၢပဒုၣ်ပဒါအဂီၢ်လီၤ. ဖဲအလိၣ်ဘၣ်ပှၤတလီၢ်န့ၣ် အကဲဝဲတလီၢ်န့ၣ် ပကဲထီၣ်ဒ်အဝဲအတၢ်လိၣ်ဘၣ်အဖီခိၣ်လီၤန့ၣ် ပကြၢးပာ်သူၣ်ပာ်သးသကိးက့ၤ. အဝဲတဲဝဲဒၣ်လံ ပပှၤကညီန့ၣ် အတၢ်ဂဲၤထံရူၢ်ကီၢ်သဲးန့ၣ် တဘျါသးအီၣ် 900 တမီဘၣ်. ပပှၤကလုာ်ခိၣ်နၢ်န့ၣ်မ့ၢ်ဒၣ် သးဒိလီၤလၢမ့ၢ်ဒၣ်ကဘုးလီၤ. ဖဲသးအဲၣ်ဒိးတ့ထီၣ်တၢ်ဂီၤတခါအံၤတခါအံၤန့ၣ် အတၢ်ကဲထီၣ်လီၤ. သးမ့ၢ်ဒ်သိးပတဲမ့ၢ်ကန့ၣ် သးမ့ၢ်လီၢ်ကီလၢအကဲထီၣ်ပနၢ်ဒီး သးစံၣ်ထီၣ်ဒီးအစုဒ့ခီၣ်ဒ့ဒီးအနူအနၢ်ဒီးအနၢၤဖီန့ၣ် အလီၤဂာ်ပနၢ်လီၤ. နာ်က့ သးကွၢ်တဂ့ၤဘၣ် သးမ့ၢ်အဲၣ်ဒိးဒုးကဲထီၣ်လၢကဆီဒီး သးလံၣ်လူၤဖျၢၣ်က့ၤခဲခဲ သးစံၣ်ဘံၣ်တၢ် သးလံၣ်လူၤဖျၢၣ်က့ၤ သးမ့ၢ်စံၣ်ထီၣ်ဒ်သိးကဆီ မၤဒီးအကမျိၤ မၤဒီးအမဲ မၤဒီးအခီၣ် အလီၤဂာ်လီၤ. အဃိန့ၣ်ဒီး အဝဲဒိပှၤကညီ ပပှၤကလုာ်ခိၣ်နၢ်လၢကဘုးလီၤဒၣ်. အဃိသတးန့ၣ်ဒီး ပဝဲန့ၣ်ပကြၢးဆိကမိၣ်က့ၤ နမ့ၢ်က့ၤကွၢ်က့ၤ သုးမီၤစိရိၤအတၢ်တဲတိာ်ဖျဲးထီၣ်တၢ်စံးတၢ်ကတိၤဒီး အလီၤဂာ်နီၢ်ကီၢ်လီၤ. တၢ်နကွၢ်တဲပပှၤကလုာ်ခိၣ်နၢ် မၤပပှၤကလုာ်ခိၣ်နၢ်တခါအံၤခါအံၤ ပပှၤကလုာ်ခိၣ်နၢ် အၢၣ်လီၤထွဲမၤထွဲလီၤ. အဃိသတးန့ၣ်ဒီး ဒ်သိးပှၤသးပှၢ်တဲ တၢ်တအဲၣ်ပှၤတၢ်စံးသ့ တၢ်နဲၣ်နံပလီၢ်ဝ့ၤဝ့ၤလီၤ. တၢ်လၢဒုၣ်ဒါန့ၣ် တမ့ၢ်အအဲၣ်ပှၤဘၣ် သုးပှၤတမဲာ်ဝံၤတမဲာ် ဆိပှၤ အမျိုးမျိုး ဆိပှၤလၢကျဲအခါခါ ဒ်ပစံးတ့ၢ်အသိး NUG, NUG န့ၣ် မ့ၢ်က့ၤကွၢ်တၢ်ခဲလၢာ်ခဲဆ့ နမ့ၢ်က့ၤလူၤကွၢ်က့ၤအတၢ်ဟူးတၢ်ဂဲၤ အတၢ်ပာ်သူၣ်ပာ်သးန့ၣ်ဒီး အက့ၤတရံးကျဲကျါတခါဃီလၢအဝဲသ့ၣ် အတၢ်ပၢတၢ်ဆှၢအဖီလာ်လီၤ. မိၢ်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 နၤန့ၣ် အလီၤဂာ်ပတဲဒၣ်လဲာ် ပတဲကလီၤဒီး ဂုၢ်ဖးဒိၣ်ဒီးပဒဲလ့ပျၢၤလီလိာ်သး, ဂုၢ်ဖးဒိၣ်အဲၣ်ဒိးအီထံဒီး ဂုၢ်ဖးဒိၣ်အဲၣ်ဒိးအီထံဒီး အဝဲ ပဒဲတဲ နမ့ၢ်အဲၣ်ဒိးထံန့ၣ် ယကလဲၤမူနၤထံယွၤသီၣ်လံန့ၣ် နၢ်ဟူတၢ်ဆိကမိၣ်အလၢ်သီၣ်ဒီး ကလံၤမ့ၢ်ဟဲသီၣ်ဒ်သိးထံယွၤအီၤဒီး အဝဲမူထီၣ်ဒီးဟီ ဂုၢ်ဖးဒိၣ်တဘိလၢ အန့ၣ်ဂၤကနၢခိၣ်ဒီး ဂုၢ်ဖးဒိၣ်အီၤဒီးတဲတတုၤဒံးဧါ သးသူထံလံ အ့ၣ်တဲလၢတၢ်ဖီခိၣ်စ့လီၤ ထံယွၤသီၣ်န့ၣ် နၢ်ဟူအဒီးကနၣ်မ့ၢ်ထံယွၤသီၣ်ဧါ. ကယီကယီကယီတုၤလၢကနဲဘျီဒီး ဝံၤဖးဒိၣ်ဘိကက့ၤလီၤကဒါအံၤလၢထံကျိက့ၤလီၤသ့ဧါ တၢ်ကၠီၤစုကံလီၤ, မၤသ့ပဒဲတီၤသံဝဲလီၤ. ဒ်န့ၣ်အသိး ပဒုၣ်ပဒါန့ၣ်ဒီး အလွဲန့ၢ်ပပှၤကလုာ် ဒ်သိး NUG လွဲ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 အကတၢၢ် အကက့ၤကွဲကနုာ်ဂၤလီၤ ပှၤလၢအတၢ်ပၢတၢ်ဆှၢတကွီၢ်ပူၤဒီး ပတၢ်မ့ၢ်လိၣ်ကမၣ် ပတၢ်မိၣ်န့ၢ်သးလီ ပမ့ၢ်လီကီဒီး ပမ့ၢ်တဲတၢ်တဲလိာ်ဃိလိာ်ဒီး လၢခံကတၢၢ်ဒီး လၢပဂီၢ်ကကဲဂၤလီၤ တၢ်ဆှုၣ်တၢ်မဲ ပဖိမုၣ်ဖိခွါလၢခံတစိၤကဘၣ်ဒုးဂၤလီၤ. အနီၢ်နီၢ်ပတၢ်မၤခဲအံၤန့ၣ် ပမၤတၢ်ခီၣ်ထံးန့ၣ် ပမိၢ်ပၢ်ဖံဖုမၤတၢ်ဝဲလၢအခီၣ်ထံးန့ၣ်နီၤ ပထံပကီၢ် လၢပကအိၣ်ဒီးပနီၢ်ကစၢ်ဒၣ်ဝဲ ပတၢ်စံၣ်ညီၣ်ပၢလီၤသးဒၣ်ဝဲ, ဒီးပလိၣ်ဒၣ်ဝဲလၢပတၢ်ခိၣ်တၢ်နၢ်တၢ်ပၢတၢ်ဆှၢ ပလိၣ်ဒၣ်ဝဲပပှၤကလုာ်တၢ်ပၢတၢ်ဆှၢ ဘၣ်မနုၤလဲၣ် ပခိၣ်ပနၢ်အိၣ် ပသုးမုၢ်သံၣ်ဘိအိၣ် ပှၤကူၣ်ဘၣ်ကူၣ်သ့အိၣ် ပှၤသ့လိာ်ဒ့ၣ်လိာ်ထါအိၣ် လၢတၢ်အိၣ်ဆူၣ်အိၣ်ချ့ဝဲၤကျိၤ လၢတၢ်ကူၣ်ဘၣ်ကူၣ်သ့ဝဲၤကျိၤ လၢတၢ်ဘူၣ်တၢ်ဘါဝဲၤကျိၤ လၢပပှၤကလုာ်တနီၤလၢကျိၣ်ဒိၣ်စ့ထီအိၣ် လၢကဒုးအိၣ်ထီၣ်ဝဲ business company ဒီးလၢကျဲဘိဘိအိၣ်ဝဲလီၤ. ဘၣ်ဆၣ်ဒီးခီဖျိလၢပထံပကီၢ်ပတၢ်ခွဲးတၢ် ပထံသဘျ့ကီၢ်သဘျ့တအိၣ်အဃိန့ၣ်ဒီး ပထံဖိကီၢ်ဖိန့ၣ် အတၢ်မ့ၢ်အိၣ်ဒီးဒၣ်လဲာ်န့ၣ် ဆီလီၤအသးတဂၢၢ်တကျၢၤတသ့တဘၣ်အဃိန့ၣ်ဒီး တၢ်ကဲထီၣ်တၢ်ဂံၢ်တၢ်ဘါလၢပသုးမုၢ်သံၣ်ဘိအဂီၢ်မ့ၢ်ဂ့ၤ, တၢ်လဲၤထီၣ်လဲၤထီမ့ၢ်ဂ့ၤတအိၣ်ဘၣ်. ခီဖျိလၢ တၢ်ဂၢၢ်တၢ်ကျၢၤတခါခါလၢ ပပှၤကလုာ်လၢဒိၣ်ကျိၣ်ဒိၣ်စ့လၢကဆီလီၤအသးန့ၣ် တၢ်ဂၢၢ်တၢ်ကျၢၤဒိၣ်အဃိန့ၣ်ဒီး ကဲဒိၣ်ကဲထီဝဲတန့ၢ်ဘၣ်. တနီၤကျါန့ၣ်ဒီးမၤန့ၢ်က့ၤခိၣ်ဂီၤ ဟဲဆီလီၤကသးလၢကၠီၣ်တဲာ် တနီၤကျါဒီး မၤဝဲတခါအံၤခါအံၤဒီး အဝဲန့ၣ်ဒီးကဲဘျုးက့ၤဝဲထံကီၢ်တဘ့ၣ်လၢလဲၤအိၣ်ဝဲအဂီၢ်လီၤ. ဒီးအပူၤဘူးကတၢၢ်လၢပဟဲအိၣ်လၢထံကီၢ်အံၤန့ၣ် ပှၤဟဲအိၣ်လၢအမဲရကၤ ပှၤဟဲအိၣ်လၢထံကီၢ်အံၤန့ၣ် ပှၤတနီၤနီၤဒီးတီၣ်ထီၣ်ဆဲးဖးဒိၣ်ဖးသံ ဟ့ၣ်တၢ်ခိတၢ်သွဲလၢပဒိၣ်ပပှၢ် ထံကီၢ်လၢပဟဲအိၣ်ပူၤဒီးတၢ်ခိတၢ်သွဲဒိၣ် ဟ့ၣ်ထံကီၢ်လၢ တၢ်ခိတၢ်သွဲလၢထံကီၢ်ဘၣ် ထံကီၢ်ဝဲဒိၣ်ထီၣ်ဝဲ နကဘၣ်ဟ့ၣ် internet လဲ တၢ်နဆါတၢ်လၢ computer အိၣ်ဒၣ်ဒီး ဘၣ်ဟ့ၣ် internet လဲ ဟ့ၣ်မ့ၣ်အူလဲ တၢ်လဲတၢ်ဆါတၢ်ခဲလၢာ်န့ၣ် ပဘၣ်ဆီၣ်ခိကီးလၢပဒိၣ်. အဃိသတးန့ၣ်ဒီး ပဝဲပလိၣ်ဘၣ်က့ၤလၢပပှၤကလုာ်ခိၣ်နၢ်ကွၢ်ထံက့ၤတၢ် ဃူလိာ်ဖိးလိာ်က့ၤသး ဒီးအိၣ်ဒီးတၢ်ဒူၣ်တၢ်ဆၢတဂ့ၤ သ့ၣ်ညါဒုၣ်ဒါအထံရူၢ်ကီၢ်သဲးအပျံၤသကွီၤ ဒီးပဝဲကညီဖိကဒဲကဒဲသုးမုၢ်သံၣ်ဘိတဒူၣ်ဂ့ၤတဒူၣ်ဂ့ၤတဖုဂ့ၤတဖုန့ၣ် ပသုတအိၣ်ဒီးတၢ်မဲာ်သူမဲာ်ဂီၤတဂ့ၤ ဒီးပမၤသကိးအီၤလၢကျဲမ့ၢ်တသ့ဘၣ်ဆၣ် ပကမၤလၢတၢ်နၢ်ပၢၢ်လိာ်သးပနီၣ်, ဒီးဒ်သိးအပူၤကွံာ်ပှၤတဲဒီးမ့ၢ်တမ့ၢ်, ပမ့ၢ်အိၣ်လၢ BGF မ့ၢ်ဂ့ၤ, ပမ့ၢ်အိၣ်လၢ DKBA မ့ၢ်, ပမ့ၢ်အိၣ်လၢ DKBA မ့ၢ်, ပမ့ၢ်အိၣ်လၢ BGF မ့ၢ်ဂ့ၤ, ပမ့ၢ်အိၣ်လၢ PC မ့ၢ်ဂ့ၤဒီး ပပှၤကလုာ်လၢအိၣ်လၢတၢ်ချၢသ့ၣ်တဖၣ်လၢ ဒ်ပစံးတၢၢ်သိးလၢထံကီၢ်ပူၤသ့ၣ်တဖၣ် လၢတၢ်ဟူးတၢ်ဂဲၤလၢတၢ်ကမၤသကိးတၢ် တၢ်ကမၤလီၤပှီၢ်ဝဲဒၣ် အာဏာရှင်တဖုအံၤ ဒီးတၢ်ကမၤကတၢၢ်ဝဲ အာဏာရှင်တဖုအကျဲန့ၣ် ပဝဲပအိၣ်လၢပကကဲထီၣ် ထွံၣ်မံၤလၢ အကူၣ်တၢ်သ့လၢအကၤထီၣ် အကၤထီၣ်သိ မ့ၢ်ကၤ ပကဲသိဒီးပမ့ၢ်ကၤဒၣ်လဲာ်ထွံၣ်မံၤအဘ့ၣ်န့ၣ်ဒီး ပကကၤလၢတၢ်ကူၣ်သ့တၢ်လၢအကြၢးဒီးပပှၤကလုာ် ပကသ့နၢ်ပၢၢ်လိာ်သး ပကသ့ဟ့ၣ်ဂံၢ်ဘါလိာ်သး ပပှၤကလုာ်ဂဲၤလိာ်ဘှီလိာ်တၢ်ဒုးတၢ်ယၤဒီး မ့ၢ်ကဲထီၣ်တၢ်တပျံၤတပျၢ်ဒီး ပမ့ၢ်ဘၣ်ဆှၢအီၤလၢခူလၢဝ့ၢ် ပမ့ၢ်ဘၣ်ဒိးန့ၣ် ဒီးပကတဲလဲၣ် ကူၣ်ကသ့ဒံးဂုာ်ကဆှၢဒံးထီၣ်လွံၢ် ဒီးပကဒုးကူဒုးကၤလိာ်သးလၢပဘ့ၣ်ပကုဒီး ပကလဲၤသးလၢတၢ်ကူၣ်သ့ဒ်သိးလၢပဒုၣ်ပဒါကကူဘျါန့ၢ် ကကူစၢၤက့ၤပပှၤကလုာ် အတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒီး ကကဲထီၣ်က့ၤတၢ်ဂံၢ်တၢ်ဘါ ပကဘၣ်မၤသကိးအီၤလၢတၢ်ကူၣ်သ့, ပသုတအိၣ်ဒီးတၢ်တဲဆူးတဲဆါတၢ်ကွၢ်မဲာ်လိာ်သးဒုးလိာ်ယၤလိာ်သးတဂ့ၤ. ပကူၣ်မ့ၢ်သ့န့ၣ်ဒီးလၢခံကတၢၢ်န့ၣ်ဒီး ပဒုၣ်ပဒါတၢ်ကူၣ်သ့န့ၣ် ပကဘၣ်ကူၣ်သ့န့ၢ်ဒံးပဒုၣ်ပဒါ ကူၣ်သ့န့ၢ်ဒံး ပဒုၣ်ပဒါအတၢ်ဟံးစုနဲၣ်ကျဲ ပကဘၣ်မၤသကိးဒ်န့ၣ် ပသုတအိၣ်ဒီးတၢ်သးဟ့လိာ်သး တၢ်သးဆါလိာ်သး တၢ်ထီဒုၣ်ထီဒါလိာ်သးတဂ့ၤ. ပလီၤဖးန့ၣ် ပကလီၤဖးသကိးလၢတၢ်ကူၣ်သ့, ပလီၤဖးန့ၣ် ပကလီၤဖးလၢတၢ်ဒိၣ်ထီၣ်ထီထီၣ်အကျဲ လၢပပှၤကလုာ်တၢ်သူၣ်ခုသးခုအကျဲ ဒီးပပှၤကလုာ်တၢ်မိၣ်န့ၢ်သးလီအကျဲ, မုၢ်တနံၤလၢပထံသဘျ့ကီၢ်သဘျ့မ့ၢ်အိၣ်လံန့ၣ်ဒီး ပတဂၤလၢပသနၢၣ်ဒၣ်ဝဲ ကီၢ်ဒီတဘ့ၣ်အပူၤညါန့ၣ်ဒီး DKBA ကဆီလီၤသးဖဲလဲၣ်, DKBA ကပၢဝဲသုးက့မတၤလဲၣ်, BGF ကပၢသုးက့မတၤလဲၣ်, DKBA ကပၢသုးက့မတၤလဲၣ်, အန့ၣ်ဂၤ BGF ကပၢမတၤလဲၣ်, နကပၢ ချၢၣ်လွံၢ်ထူၣ်ကီၢ်ရ့ၣ်ဧါ, နကပၢ သုးက့တဘ့ၣ်ဘၣ်ဘ့ၣ် ကီၢ်ရ့ၣ်တဘ့ၣ်ဘၣ်တဘ့ၣ်ဧါ, တဂၤလၢလီၤသနၢၣ် တဂၤလၢကီၢ်ရ့ၣ် ဒ်သိး ထံကီၢ်လၢပဟဲအိၣ်န့ၣ်ဒီး စတ့အိၣ်ဝဲအဘ့ၣ် 50 နီၤ, စတ့တဘ့ၣ်ဒီးအခိၣ်တဂၤ စတ့တဘ့ၣ်ဒီးအခိၣ်တဂၤ, နာ်က့ပြၢလိာ်အသးစ့ၢ်လီၤ ထံကီၢ်တဘ့ၣ်ဘ့ၣ်အစတ့န့ၣ်, တနီၤကျါန့ၣ်လဲၤကွၢ်လၢ အစတ့လၢအပၢတၢ်လၢ အတၢ်ကူၣ်သ့အိၣ်အကျိၣ်ဒိၣ်စ့ထီ အအဲၣ်အထံဖိကီၢ်ဖိအဲၣ် အသုးမုၢ်သံၣ်ဘိ နကွၢ်အကျဲမုၢ်ကျဲဘိလီၤဆီ အခူဝ့ၢ်န့ၣ် ဂၢၤဃာ်ဝဲအခိၣ်ဒူ, နကွၢ်တၢ်လဲၤထီၣ်လဲၤထီလီၤဆီ, တနီၤနီၤလဲၤကွၢ်အစတ့န့ၣ် ကျဲမုၢ်ကျဲဘိတဘၣ်လီၤ ပတဲလဲၣ်ဂ့ၤဂ့ၤနာ်က့ အတဂ့ၤကိးဘ့ၣ်ဒဲးဘၣ် ခီဖျိလၢတၢ်ပၢတၢ်ဆှၢခိၣ်နၢ်တဂၤဂၤ စတ့တဘ့ၣ်ဘ့ၣ်န့ၣ် ခိၣ်နၢ်တဂၤပၢလိာ် ပၢတၢ်ဆှၢတၢ်တၢ်ဟူးတၢ်ဂဲၤလၢတဒ်သိးလိာ်သးဘၣ်. ဒ်န့ၣ်အသိး ပဝဲနာ်က့ ပတၢ်ဃူတၢ်ဖိး ပထံသဘျ့ကီၢ်သဘျ့မ့ၢ်အိၣ်လံန့ၣ်ဒီး ပကလဲၤဟးလၢ DKBA state ဧါ, ပကလဲၤဟးလၢ အန့ၣ်ဂၤ ပကတဲလဲၣ် ပကလဲၤဟးလၢ ပယီၤ state ဧါ, ပကလဲၤဟးလၢ PC state ဧါ, ပကလဲၤဟးလၢ KNLA state ဧါ, ပကလဲၤဟးလၢ KTLA state ဧါ, ပနီၢ် state တဘ့ၣ်တဘ့ၣ်ဘၣ်ဆၣ်နာ်က့ဒီး အခိၣ်သ့ၣ်အီၤဒုး မ့ၢ်ဒၣ်လၢ ကီၢ်သူလ့ၤလီၤမး. နာ်က့ဒီး state တဘ့ၣ်တဘ့ၣ် တၢ်ပၢတၢ်ဆှၢခိၣ်နၢ်တဖုဒီးဖု အတၢ်ရဲၣ်တၢ်ကျဲၤ တၢ်လဲၤထီၣ်လဲၤထီလၢ state တဘ့ၣ်ဘ့ၣ်တဒ်သိးဘၣ်. ခီဖျိလၢခိၣ်နၢ်လၢအအိၣ်ဒီးအက့ၢ်ကၠီ ခိၣ်နၢ်လၢ အဲၣ်အထံဖိကီၢ်ဖိ ခိၣ်နၢ်လၢ အအဲၣ်တၢ်လဲၤထီၣ်လဲၤထီ အဃိသတးန့ၣ်ဒီး မၤသ့အဒ်သိး ပတဲ DKBA ပတဲအဒိဒ်သိးဖုပူၤဘံၣ်, ဖုပူၤဘံၣ် ကဲ ဖဲအပူၤကွံာ်ခါန့ၣ်ဒီး ပမၤလီၤပှီၢ်သကိး ပယီၤ ပမၤလီၤပှီၢ်သကိးဝဲ စစ်အာဏာရှင်န့ၣ်လံဘျီန့ၣ်ဒီး ပကနီၤလိာ်က့ၤသးလၢ နဲနကပၢဝဲ state ဝဲန့ၣ် နကပၢဝဲသုးက့ဝဲန့ၣ် နကပၢဝဲကီၢ်ရ့ၣ်ဝဲန့ၣ် နာ်က့ တၢ်တီခိၣ်ရိၣ်မဲ ကီၢ်ရ့ၣ်တဘ့ၣ်ဘ့ၣ် သုးက့တဘ့ၣ်ဘ့ၣ်ဒီး တၢ်လဲၤထီၣ်လဲၤထီတဒ်သိးဘၣ် ဒ်သိးပတဲကီၢ်အမဲရကၤန့ၣ် အန့ၣ်ဒီးပကတဲ ပကလဲၤဟးလၢ ဒ်သိးအမဲရကၤန့ၣ် ပကိးဝဲဒၣ်လၢ Dallas, ပကိးဝဲဒၣ် New York, ပကိးဝဲဒၣ် California, ပတဲလဲၣ် ပကိးဝဲဒၣ်လၢ Green Forest, ပကိးဝဲလၢ Arkansas, ပကိးဝဲဒၣ်လၢ Nebraska န့ၣ် ကဲဝဲ state တဘ့ၣ်တဘ့ၣ်ကန့ၣ်န့ၣ် ပကလဲၤဟးလၢ ပ DKBA အတၢ်လီၢ် အိၣ်ဒီးဃိာ်ဒီးဝၣ်ဒီး သီဘုၣ်သီခါ လၢအဝဲဒီးပဒီပုၢ်ဒီဝဲၢ်လၢ border ပလဲၤဟးလၢ ပလဲၤရ့လိာ်မုာ်လိာ်လၢ တၢ်လါမ့ၢ်ဂ့ၤ တၢ်သူၣ်ဖှံသးညီ ပလဲၤ ပကလဲၤလၢပဒီပုၢ်ဒီဝဲၢ် DKBA ပယီၤအိၣ် ပယီၤန့ၣ် အဝဲမ့ၢ်ဒၣ် မ့ၢ်ဒၣ်လၢ အ state အဝဲဘၣ် ပကလဲၤဟးလၢအတၢ်လဲၤထီၣ်လဲၤထီ သူၣ်ထီၣ်ခူသူၣ်ထီၣ်ဝဲဒ်န့ၣ် ပကဟဲလၢပ KNLA KNDO အ state ပကလဲၤဟး ပကဘၣ်မၤသကိးဒ်န့ၣ် ပကဘၣ်ထံၣ်ဆိဒ်န့ၣ် တၢ်ဂ့ၢ်မိၢ်ပှၢ်န့ၣ် ပကဘၣ်မၤတဲာ်ဝဲ အာဏာရှင် အာဏာယူ လၢ စနစ်မကျ စနစ်မကောင်း လွဲသုံးစား ပယီၤတဲ အလွဲသုံးစား တၢ်သ့ၣ်တဖၣ်န့ၣ် ပကဘၣ်မၤပတၢၢ်ဝဲဆိအီၤ ဒီးပကဘၣ် ဖဲပမၤကတၢၢ်အခါန့ၣ် ပကအိၣ်လၢတၢ်ချၢခဲလၢာ်တသ့ဘၣ် အိၣ်လၢအချၢနီၤ အိၣ်လၢအပူၤနီၤနာ်က့ဒီး အိၣ်လၢစ့ၢ်ကီးစ့ၢ်ကျါတနီၤနာ်က့န့ၣ် အိၣ်လၢတၢ်ကူၣ်သ့ လၢအိၣ်န့ၢ်လၢပှၤအိၣ်လၢတၢ်ချၢအဂီၢ် ဒီးပှၤလၢအိၣ်တၢ်ချၢ အိၣ်န့ၢ်တၢ်လၢပှၤအိၣ်လၢ ဒုၣ်ဒါတၢ်ဟုကယာ်ဖီလာ်အဂီၢ် ဒ်သိးသုတကဲထီၣ်တၢ်ဆူးတၢ်ဆါနီတပၤတဂ့ၤ ဒီးမုၢ်တနံၤလၢ ပတၢ်ခွဲးတၢ်ယာ်န့ၢ်လံ ပဒုၣ်ပဒါသုးမီၤစိရိၤ ယူၤဝဲလီၤပှီၢ်လံ ပမၤသကိးလၢတၢ်ကူၣ်သ့လီၤပှီၢ်လံန့ၣ်ဒီး ဘျီန့ၣ်ဒီး ပကသူၣ်ထီၣ်က့ၤပကီၢ်သူလ့ၤ ပသူၣ်ထီၣ်က့ၤပကီၢ်သူလ့ၤ ဘျီန့ၣ်ဒီး ပကပၢတၢ်လၢကီၢ်စဲၣ်တဘ့ၣ်ဘၣ်တဘ့ၣ် ပကပၢတၢ်လၢ သန့သးယံာ်တဲဧါ ပကပၢလၢအဝဲန့ၣ် ကယံာ်ပံၤန့ၣ် ပကပၢလၢ မိၢ်ဧါ ပကပၢလၢတၢ်လီၢ်တတီၤဂ့ၤတတီၤဂ့ၤ ဘျီန့ၣ်ဒီး ကမ့ၢ်ဝဲခိၣ်နၢ်တဖုဒီးတဖုကပၢတၢ်လီၤ နမ့ၢ်ဘၣ်ပြၢက့ၤဝဲဒၣ် တၢ်လဲၤထီၣ်လဲၤထီန့ၣ်ကပြၢက့ၤ ဒီးထံဖိကီၢ်ဖိန့ၣ်ကလဲၤဟးကွၢ် ကလဲၤဟးအိၣ်သကိးလိာ်သး ပကလဲၤဟးလၢန့ၣ် ပကလဲၤဟးလၢန့ၣ် ပကလဲၤဟးကွၢ်ကီတၢ်လီၢ်တတီၤတီၤဒီး ပှၤကလုာ်လၢထံဂၤကီၢ်ဂၤကက့ၤဒီး က့ၤဟးကွၢ်ကီဒီး ခိၣ်နၢ်တၢ်ပၢတၢ်ဆှၢတၢ်လီၢ်တတီၤတီၤ တၢ်လဲၤထီၣ်လဲၤထီဒီးကက့ၤဒီး ကကဲဘျုးလၢ တၢ်ကူၣ်ဘၣ်ကူၣ်သ့အဂီၢ် ကကဲဘျုးလၢ တၢ်ဟးသူၣ်ဟးသီ တၢ်မၤဘူၣ်မၤတီၢ် တၢ်မၤတိစၢၤမၤစၢၤ တၢ်လဲၤထီၣ်လဲၤထီအဂီၢ် အဝဲန့ၣ်ကမ့ၢ်တၢ်လၢအဂ့ၤဝဲ ယတၢ်ကွၢ်န့ၣ်နီၤ အဝဲန့ၣ်ဒီး ပမ့ၢ်တမၤဒ်အံၤဘၣ် ပမ့ၢ်မၤလၢ နၤနစိၤယၤယစိၤ နမၤသ့နအီၣ် ယမၤသ့ယအီၣ် နမၤသ့ဒီးနမံလီၤမုၢ် ယမၤသ့ဒီးယအီၣ်ဝံၤန့ၣ် ကန့ၣ်ဒီး ပထံဖိကီၢ်ဖိကန့ၢ်ဘၣ်တၢ်မုာ်တၢ်ခုၣ် ဒီးပကန့ၢ်ဘၣ်ထံန့ၢ်ဘၣ်ကီၢ် ပကန့ၢ်ဘၣ်တၢ်လၤတၢ်ကပီၤလၢပထံဖိကီၢ်ဖိမ့ၢ်ဂ့ၤ ဟီၣ်ခိၣ်ဒီဖျၢၣ်ကသ့ၣ်ညါပှၤမ့ၢ်ဂ့ၤ တၢ်ကယူးယီၣ်ပာ်ကဲပှၤန့ၣ်မ့ၢ် တမ့ၢ်တၢ်ညီဘၣ်. တစိၤဂ့ၤတစိၤန့ၣ် ကမ့ၢ်ဒၣ်တၢ်ဒ်အံၤလီၤ. ဒီးဟဲတစိၤဒီးဘၣ်ဘၣ်ဒုး ဟဲတစိၤဒီးဘၣ်ဒုး ဟဲတစိၤဒီးဘၣ်အ့ၣ်လိာ် ဟဲတစိၤဒီးဘၣ်ကွၢ်ဆံးကွၢ်တလီၤလိာ်သးလီၤ. မ်အသုတမ့ၢ်တၢ်ဒ်န့ၣ်တဂ့ၤ. ယၤယတၢ်ကွၢ် အဝဲန့ၣ်ဒၣ်တၢ်သၢဘီတဘီ တၢ်လုၢ်ဘီတဘီ ဒ်သိးမးကယတဲတဘျီလံမး ဘၣ်ဃးလၢ ပဖိ စိလ့အူ စိလ့အူမ့ၢ်ပှၤတဂၤလၢအဖျိးစိလၢတၢ်ထိတၢ်ကနိလီၤ. ဒီးအပူၤကွံာ်ယတဲလၢ တၢ်လၢထံကီၢ်လၢပအိၣ်ဖျဲၣ်လၢအပူၤန့ၣ်ဒီး ပှၤလၢအအိၣ်လၢတၢ်ကိးသ့ၣ်တဖၣ် အဖျိးစိဒီဒူၣ်လၢတၢ်ကူၣ်ဘၣ်ကူၣ်သ့ လၢတၢ်သူၣ်ဝံၣ်သးဆၢ လၢတၢ်ဒ့တၢ်အူ လၢတၢ်ကပၤပာ်ဘၣ်ဆၣ်လၢပခီဖျိလၢပထံပကီၢ် တၢ်သဘျ့တအိၣ်အဃိသတးန့ၣ်ဒီး ဘၣ်တၢ်ဒိးဘၢပှၤလၢ သုးမီၤစိရိၤအဃိန့ၣ် တၢ်မၤခဲလၢာ်ပဘၣ်ကၠီၣ်ထီၣ်ဝဲ သုးမီၤစိရိၤအမဲာ်သၣ် အနီၢ်တယၢ်ဘ့ၣ်န့ၣ်လီၤ. ခီဖျိလၢ ပထံပကီၢ်တအိၣ်ဘၣ် ခီဖျိလၢပကီၢ်သဘျ့ တၢ်သဘျ့တအိၣ်ဘၣ်အဃိလီၤ. နီၢ်နီၢ်ပတၢ်သဘျ့မ့ၢ်အိၣ်န့ၣ်ဒီး ထံကီၢ်လၢပအိၣ်ဖျဲၣ်ပူၤန့ၣ် ပှၤဖျိးစိအါကတၢၢ်ပှၤကညီလီၤ. အဃိသတးန့ၣ် ပဝဲဟီန့ၣ်ဒီး ပတကွၢ်ထံဘၣ်. မ့ၢ်န့ၣ် ပတဲလၢ စိလ့အူဒီး ထိတၢ်တကၠီၣ်ထီၣ်ပှၤကညီ တပာ်ဖျါပှၤကညီနီတယၢ် ကပာ်ဖျါဝဲ အမ့ၢ်ပာ်ဖျါနာ်က့ ဟီၣ်ခိၣ်ဒီဖျၢၣ်ကသ့ၣ်ညါ နတၢ်သဘျ့တအိၣ်ဒီး နအိၣ်ကီၢ်မတၤလဲၣ် နအိၣ်တၢ်လီၢ်မတၤလဲၣ် ပှၤကသ့ၣ်ညါ. နမ့ၢ်ကၠီၣ်ထီၣ်လၢသုးမီၤစိရိၤအနီၢ်တယၢ်ဒီး ပှၤကသ့ၣ်ညါအီၤ ပှၤကီၢ်ပယီၤဖိဒီး ပှၤသ့ၣ်ညါနၤကၢ်န့ၣ်လီၤ. နာ်က့ဒီးစိလ့အူန့ၣ် ဒ်အမ့ၢ်ပှၤကညီတဂၤဒ်သိးအပူၤကွံာ်န့ၣ် ပတဲဒ်အမ့ၢ်ပှၤကညီတဂၤန့ၣ်ဒီး တၢ်လၢအမၤဝဲဖျါဝဲတသ့ဘၣ်လၢ တၢ်ကသ့ၣ်ညါလၢပှၤကညီအဂီၢ်န့ၣ်ဒီး အပှၤကလုာ်ကသ့ၣ်ညါအဂီၢ် ကလုာ်ဂၤမ့ၢ်တသ့ၣ်ညါ အပှၤကလုာ်ကသ့ၣ်ညါအဂီၢ်န့ၣ်ဒီး လၢအသးနါပှၢ်န့ၣ် ဆဲးတ့ၢ်ဝဲလၢအပှၤကညီအနီၢ်တယၢ်လံ. ဒီးတၢ်လၢအကဘၣ်မၤဝဲန့ၣ် အဲၣ်ဒိးမၤဝဲဘၣ်ဆၣ်နာ်က့ဒီး အိၣ်ဒံးလၢတၢ်စိတၢ်လၢ အနၢ်ဖုအဖီလာ်အဃိသတးန့ၣ်ဒီး အကဘၣ်မၤကီဝဲလၢအလဲၤဝဲသ့က့ၤဝဲသ့ ထံလဲၤသ့ညၣ်လဲၤသ့လီၤမး. အဃိပဘၣ်ကနၢ်ပၢၢ်အီၤကန့ၣ် အဃိန့ၣ်ဒီးလၢခံကတၢၢ်ယအဲၣ်ဒိးဆၢဂ့ၤဆၢဝါဘၣ်စိလ့အူ 27 သီ အဝဲကထီၣ်လၢဘီကီးဒီးကလဲၤထိတၢ် ကစၢ်ယွၤကအိၣ်ဒီးနၤ ကပၢဆှၢနၤ က့ၤနၤတၢ်ဂံၢ်ဆူၣ်ဘါဆူၣ်ဒ်စီၤၡံၣ်စိၣ်အသိး ဒီးနကမၤနၢၤတၢ် ဒီး နကဒိးဘၣ်တၢ်လၤတၢ်ကပီၤ ခီဖျိကစၢ်ယွၤကဟ့ၣ်လၤကပီၤနၤ, ဒီး မ့ၢ်ပတၢ်ဆၢမုၢ်လၢ်အဒိၣ်အါန့ၣ်လီၤ. ဒီးယတၢ်တဲလၢနၣ်ရံၣ်ဝဲဒ်ဖးအါလံ ခဲအံၤပှၤကနၣ်အံၤတၢ်တကဲလၢၤဘၣ်. ဒီးယဆၢဂ့ၤဆၢဝါဘၣ်ယဒီပုၢ်ဝဲၢ်လၢယပှၤကလုာ်လၢကွၢ်တၢ် ကနၣ်တၢ်ကိးဂၤဒဲး, သု ယတၢ်စံးတၢ်ကတိၤဒီး အကမၣ်ခဲလၢာ်တမ့ၢ်ဘၣ် အကဘၣ်ခဲလၢာ်တမ့ၢ်ဘၣ်. မ့ၢ်ဘၣ်ဒိဆါပပှၤကလုာ်လၢအနာ်တၢ်သ့ၣ်တဖၣ်ဒီး ကပျၢ်ဘၣ်ပတၢ်ဂံၢ်စၢ်ဘါစၢ်တဂၤဒီးကိးနီၢ်ဒဲး ခိၣ်နၢ်သူၣ်က့သးပှၢ် ပပှၤကလုာ်ကီၢ်သူလ့ၤဖိဖိခွါ သုကမၤမုာ်အီၣ်ဝံၤ ကူအီပှဲၤတဂၤဒီးကိးနီၢ်ဂၤဒဲးန့ၣ်တက့ၢ်န့ၣ် မ့ၢ်ပတၢ်ဆၢမုၢ်လၢ် ဒီးပတၢ်ဆၢဂ့ၤဆၢဝါဒီးပတၢ်ဟ့ၣ်ခီဟ့ၣ်နီၤ တၢ်အါတစှၤလၢကတီၢ်နၣ်ရံၣ်ဝဲလီၤ. ပဒိကနၣ်ဖိကိးဂၤဒဲးဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. တၢ်ဘျုး.